ဘၣ်နမၤဖဲလီၤ ဘၣ်နမံၤနီၤ, အိၣ်ဆူၣ်သးဖုကိးဂၤဒဲး, တနံၤညါအံၤ ပဟဲပာ်လီၤက့ၤပတံၤမဲနယၢၤ ဒီးပဟဲထံၣ်လိာ်သးဒီးပတံၤမၤကူၣ်နီၤ, အဝဲမ့ၢ်ဝဲဒၣ် ပှၤလီၢ်လံၤတဂၤ, နံၤလၢဂ့ၤဒံး, နံၤလၢဂ့ၤနီၤ, ကဲ ပှၤကိးနၤလၢ တံၤမၤကူၣ်လီၤနီၤ, ဒီး ယဟဲဘၣ်အတီၤလၢ ပကတဲလၢ နီၣ်ဝ့လၢကလံၤထံးတပၤနီၤ, ဒီးပဟဲဟးလၢအဝဲအိၣ် ပကသံဒီးသံကွၢ်ဘၣ်ဃးဝဲဒၣ် အတၢ်လဲၤခီဖျိလၢ တဘျီခါအဝဲမၤတ့ၢ်တၢ်ပၢၢ်ဆၢ ဒီးလၢ ဖုအံၤကံၤသ့ၣ် ခ့ဂၤဆၢကတီၢ်ဒီး အဝဲၤကျိၤဝဲၤဒ့လၢန့ၣ်တပၤ, ဒီးလီၢ်ခံအဝဲ က့ၤအိၣ်လၢသုးက့ယဲၢ်တပၤ, ဒီး တချုးလၢယသံကွၢ်နၤလၢတၢ်သံကွၢ်အဂၤမးန့ၣ် ယသးသံကွၢ်ဝဲနၤလၢ နၤဒီးတံၤမဲန့ၣ် ပကတဲသ့မးတဘျီခါ သုအိၣ်လၢတၢ်ပၢၢ်ဆၢပူၤ အဝဲ မတ့မယ့လီၤနီၤ, ဒီးလၢ ဟဲ ပကတဲပာ်တီၢ်က့ၤတၢ်ပၢၢ်ဆၢဒီးလၢသးပှၢ်ဟဲအီၣ်က့ၤပ့ၤစ့လၢကီၢ်ချၢဒီး လၢအဝဲအတၢ်တအိၣ်လၢၤဘၣ်အဖီခိၣ်န့ၣ် နတူၢ်ဘၣ်ဒ်လဲၣ်နၤ. မ့ၢ်ဘၣ်တဲတီတီန့ၣ် တၢ်လၢတံၤမဲတဂၤ လၢညါလံၤလံၤ တၢ်ပၢၢ်အိၣ်တပူၤဃီ ပ ယမၤနၢၤပျီကၠိန့ၣ်မး အိၣ်တပူၤဃီ, ဒီးအဝဲမၤတၢ်ဘၣ်ဃးလၢ signal, ဒီး ယဲဟီယမၤတၢ်ဘၣ်ဃးလၢရူ, ဒီးပမ့ၢ်ပှၤတံၤတံၤဒဲဒဲ ဒီတံၤဒီသကိးတံၤတံၤဒဲဒဲလီၤမး. အဃိန့ၣ် လၢယအဂ့ၢ်အကျိၤဟီဒီး မ့ၢ်တဲလၢအလၢာ်န့ၣ် ဒ်သိးသုးအလုၢ်အလၢ်အသိးန့ၣ် တၢ်ဖံးတၢ်မၤလၢအမၤတ့ၢ်ဝဲန့ၣ် မၤလၢအဂ့ၤကတၢၢ်လီၤ. မၤဝဲတုၤလၢတၢ်ကမူၤကမၣ်တအိၣ်နီတခါဘၣ်န့ၣ် ပတဲသ့မး. ဒ်သိးဒီးမူဒါအဖီခိၣ်န့ၣ် အဝဲဂုာ်ကျဲးစၢးမၤဝဲဟ့ၣ်လီၤသး ဒီး အဝဲန့ၣ်ဒုးပထံၣ်ဘၣ်လၢမဲာ်လၢနါလီၤမး. အဃိန့ၣ် မ့ၢ်ပှၤလၢဟ့ၣ်လီၤသးလၢပှၤကလုာ်အဂီၢ် တၢ်ဖံးတၢ်မၤလၢ တကတီၢ်အဂီၢ်န့ၣ် ကစၢ်မၤဝဲ လၢအဂ့ၤကတၢၢ်လီၤ. တဟါန့ၣ်ဒုး နမ့ၢ်သံကွၢ် ပှၤတံၤသကိးအါဂၤဒီး ကတဲဝဲဒ်န့ၣ်လီၤမး ယဆိကမိၣ်န့ၣ် လၢအဝဲတအိၣ်လၢၤဘၣ်နတူၢ်ဘၣ် အဝဲတအိၣ်လၢၤဘၣ် ကဲထီၣ်ဝဲပတဲယဲလဲၣ် ပတၢ်တဘျီန့ၣ်ပ အိၣ်ဒီးပမၤသကိးဘၣ်တၢ်န့ၣ် ကဲထီၣ်ဝဲမ့ၢ်ပတၢ်ပာ်သူၣ်ပာ်သးလၢ မဲာ်အတၢ်ကွၢ်ဟီဒုး ဖျါန့ၢ်သးဒီး ပတၢ်သူၣ်အုးသးအုးဒုး ပတတဲဘၣ် ဘၣ်ဆၣ်လၢသးပူၤဟီဒုး အခီပညီပအိၣ်ဒီးတၢ် ပသးအုးဃုာ်မး ပသးအုးဃုာ်ဒီးအဝဲလီၤမး. ပဆၢလၢ ပကတဲကလဲၣ် ပသကိးတဂၤအံၤ ကအိၣ်မူအိၣ်ဂဲၤ တပူၤဃီလၢပဟဲတုၤလၢ အံၤန့ၣ် မ့ၢ်မနုၤလဲၣ် တၢ်အဝဲ အိၣ်ဖဲအံၤ ဟဲဟးလၢဟံၣ်ဘ့ၣ်ဟဲဟး မၤထံချီတခွါ ထံချီတခွါ တဲဒ်ကိးမုၢ်နံၤခါခါဒီးဟဲဝဲဒၣ် ကိးမုၢ်နံၤဒုးပသးအုးနီၤ ပသးတမုာ်ဘၣ်နီၤ. မ့ၢ်ဝဲ မ့ၢ်ဝဲ ကဲ မ့ၢ်ဒ်န့ၣ် ပကသံကွၢ်ဒီးဝဲနၤလၢ ကဲ လၢနဝဲဒၣ်နလဲၤ တခီယအဲၣ်ဒိးတဲန့ၣ်လၢနဟဲနုာ်တၢ်ပၢၢ်ဆၢလၢခ့ခါဆၢကတီၢ်ဖဲလဲၣ်ဒီး နဟဲနုာ်တၢ်ပၢၢ်ဆၢန့ၣ်လၢအဝဲၤကျိၤမတၤတဂၤလဲၣ် ဒီးလၢမတၤတဂၤစုပူၤလဲၣ်. အဝဲန့ၣ် ယတဲနၤ ယတၢ်အိၣ်မူန့ၣ် ခီဖျိလၢပကတဲကလဲၣ် ယပၢ်န့ၣ် မၤတၢ်ပၢၢ်ဆၢတမံၤဃီလၢတၢ်ပၢၢ်ဆၢစးထီၣ်ဒီး တုၤလၢသံတစုလီၤ. ဒီးယပၢ် မၤတၢ်ပၢၢ်ဆၢ တမံၤဃီ, ဒီးယဲဟီန့ၣ် ဖဲလၢ ယအိၣ်ကၠိ ပအိၣ်ဘၣ်ကၠိ ဒ်သိးနသ့ၣ်ညါ န့ၣ် ဒ်သိးဒီး သရၣ်လၢထူမတၤတၢ်သ့ၣ်ညါဝဲ လၢာ်လီၤတၢ်လၢန့ၣ်, ဒီးပအိၣ်ဘၣ် နးနးကျံၤကျံၤ တလီၤတံၢ်လီၤဆဲးက့ဘၣ်ဒီး ဒုၣ်ဒါတၢ်ဟူးတၢ်ဂဲၤဖီခိၣ်န့ၣ် ထီၣ်ကၠိတခီခီဒီး ပဝံဒီးကျိတခီခီ, တုၤမ့ၢ်လၢ ဖဲ 1974 န့ၣ် ယနုာ်လီၤသုးနၤ, ယနုာ်လီၤသုးဖဲမၤန့ၣ် ပျီဖဲဖုကၠံလးထူအစုပူၤန့ၣ်, ဒီးယနုာ်လီၤသုးလၢအစုပူၤလီၤဒီး အဝဲ မၢ အဝဲမၤတၢ်လၢရူအဃိန့ၣ်ဒီး ယဲဟီယမၤတၢ်လၢရူန့ၣ်, မၤတၢ်လၢရူ, မ့ၢ်ဘၣ်တဲလၢအိၣ်ညီလၢအနံၣ် 20 ဘျဲၣ်ဘျဲၣ်ဘိ မၤတၢ်လၢဝဲၤဒၢးတပၤ, မၤလၢဝဲၤဒၢး, မၤလၢဝဲၤဒၢးန့ၣ်, ဒီးပထံၣ်ဘၣ်စ့ၢ်ကီးလၢ ပနၢ်ဟူဘၣ်မး ပနၢ်ဟူဘၣ်စ့ၢ်ကီးလၢ နန့ၢ်သူရဘွဲ့ယံၤဒီး အဃိန့ၣ်လၢနန့ၢ်သူရဘွဲ့နလဲၤန့ၢ်ဖဲလဲၣ်ဒီးလၢတၢ်ဂ့ၢ်မနုၤဒုး အဝဲန့ၣ်ကအံၤ, အခီပညီ ဒုၣ်ဒါပယီၤန့ၣ် ဒုၣ်ဒါန့ၣ် အဝဲဒုး ပပှၤကညီလၢထံထၣ်စွ့တပၤန့ၣ် ထံထၣ်စွ့လီၤပှီၢ်လံ, ဒီးထီၣ်ဒုးဒီးပကိရိမး, ထီၣ်ဒုးပကိရိမးန့ၣ်ဒီး ပကိရိမးန့ၣ်လီၤပှီၢ်, လီၤပှီၢ်လံဘျီန့ၣ်ဒီး အဝဲသ့ၣ်ဟဲ ဂုၤထီၣ်သးဟဲထီၣ်ဒုးဒီး ကီၢ်သူလ့ၤမုၢ်ထီၣ်လၢ အံၤတကပၤန့ၣ်, ဖဲန့ၣ်အခါ ဟဲထီၣ်ဒုးတၢ်လၢအံၤတကပၤဖီခိၣ်ဒီး ကွၢ်ဝဲ KNU အတၢ်ဟဲနုာ်အကျဲသၢန့ၣ် အခီပညီတၢ်ဖၠၣ်လံဖၠၣ်ဒီး ပာ်လီၤဖၠၣ်လံဖၠၣ်ဃိန့ၣ် ကွၢ်ဝဲတၢ်ဟဲနုာ်ကျိၣ်ဖိစ့ဖိဟဲနုာ်ကျဲလူၤဒီၣ်တဲာ်ဝဲထီၣ်ဝဲတြဲၤ, ထီၣ်ဝဲတြဲၤန့ၣ် ဖဲ 1982 န့ၣ် ထီၣ်ဝဲတဝီ အဝဲမ့ၢ်တဝီန့ၣ်, တၢ်တဝီန့ၣ် ယန့ၢ်သူရၣ်တဲသ့တၢ်တဝီန့ၣ်, အတၢ်န့ၣ်ကအံၤ အဝဲထီၣ်ဝဲတဝီန့ၣ် မၤသးတြဲၤန့ၣ်, တြဲၤန့ၣ် အဝဲထီၣ်ဝဲ တုၤလၢ လ့ဒီခိၣ်ဒီး ဟဲလီၤတုၤလၢတြဲၤကိးညါဝံၤလံ. ဟဲလီၤတုၤလၢတြဲၤကိးညါဝံၤလံဒီး ပှၤအိၣ်တ့ၢ်ဃုဂၤနွံဂၤဒီး ပခီၣ်ခးအီၤ, ပခီၣ်ခးအီၤဒီး အဝဲသ့ၣ် ဘၣ်ဒိသံလွံၢ်ဂၤန့ၣ်, သံဝဲတၢ်ခွဲမူတဂၤ, ဒီးသုးခိၣ်ဖိတဂၤ ဒီးသုးဖိခံဂၤ, ဝံၤဘျီန့ၣ်ဒီး က့ၤဂုၤတၢ်ခံ, က့ၤဂုၤတၢ်ဒီးလၢဝဲ ပခီၣ်ခးက့ၤတၢ်တခါန့ၣ်ဒီး ပဒုးဝဲ အဝဲန့ၣ် ပှၤသူၣ်က့သးပှၢ်လၢကွၢ်ထံဝဲ, နီၢ်နီၢ်န့ၣ် တြဲၤပူၤန့ၣ် ပယီၤနုာ်လီၤန့ၢ်လံဒီး လဲၤသးလၢပယီၤထီၣ်တြဲၤ မဲာ်သဝီတြဲၤန့ၣ်လံမး, ခီဖျိလၢပှၤကျါအံၤ ခီၣ်ခးက့ၤတၢ်အဃိဒီး အဝဲ ပယီၤဂုၤက့ၤခံဘျီဒီး အန့ၣ် ဖုဘိၣ်မၠးတဲကရၢၢ်ပန့ၢ်ဘၣ် သူရၣ်တဲသ့မး အဃိန့ၣ် အဝဲဟ့ၣ်လီၤပှၤကျါ တၢ်ဘျီဝဲဟ့ၣ်ပှဲၤဂၤလဲၣ် ဟ့ၣ်နွံဂၤ, နွံဂၤန့ၣ် ယကနၣ် ယၤတဂၤ ညူတၢၢ်တဂၤဒီး လၢရွှ့ၣ်သဒ့ခံတဂၤ, ဝံၤဘျီန့ၣ်ဒီး မနုၤလီၤ အ့ဝ့ဟဲတဂၤ, လီၤသ့စ့ၣ်တဂၤ, သ့စ့ၣ်တဂၤ, ဝံၤလီၤအိၣ်ဒီး အဝဲတဂၤခံဂၤအံၤတဒိၣ်မးလၢၤလဲၣ်, အိၣ်မူတနီၤဒံးဧါ, အခဲအံၤအိၣ်မူန့ၣ် ညူတၢၢ်အိၣ်မူန့ၣ်, ကွၢ်လိတဂၤန့ၣ်ဒီး ကွၢ်လိတဂၤဒံး, ပိာ်မုၣ်က့မ့ၢ်ဖိခွါကွၢ်လိန့ၣ်, ဒီး လီၤဂာ်ဘၣ်ယၤ သ့စ့ၣ်တဂၤန့ၣ် အိၣ်မူဒံးဘၣ်ယၤ, ဒီးပသ့ၣ်ညါဘၣ်စ့ၢ်ကီးလၢအလီၢ်ခံန့ၣ် အဝဲ နက့ၤဖီၣ်က့ၤလၢ သုးက့ယဲၢ်အဝဲၤဒၢးခိၣ်န့ၣ် အဝဲန့ၣ် လၢမၤနၢၤပျီလီၤဝံၤဧါ လၢတချုးမၤနၢၤပျီလီၤဝံၤဧါဒီး ဘၣ်မနုၤဃိနဘၣ်က့ၤဖီၣ်က့ၤလၢသုးက့ယဲၢ်တပၤလဲၣ်, တၢ်ကဲထီၣ်လဲၣ်. အဝဲကီးဒ် မၤနၢၤပျီလီၤဝံၤအလီၢ်ခံန့ၣ်, မၤနၢၤပျီလီၤဖဲ အဝဲ 95 ဟါလါ December 25 သီအဟါန့ၣ် မၤနၢၤပျီလီၤ, မၤနၢၤပျီလီၤလီၤန့ၣ် ဖဲန့ၣ်အခါ ဖဲန့ၣ်အခါဘီကၠီၣ်န့ၣ် ပှၤဂုၤပှၤဂၤတဒိးသးဘၣ်, ပှၤဘၣ်ဃုပှၤလီၢ်ပှၤကျဲ ဃုက့ၤ လၢတၢ်အိၣ်တၢ်ဆိးလီၢ်န့ၣ် ထီၣ်လၢသုးက့နွံတတီၤ အဝဲထီၣ်လၢသုးက့ဃုတတီၤ ဃုက့ၤလီၢ်ဃုက့ၤကျဲဒီး အဝဲန့ၣ် မ့ၢ်ဖုဘီဟီဒီး အဝဲဖီၣ်တၢ်သိၣ်လိလီၤဆီ တရံးခိၣ်သၢ ဘျီန့ၣ် အဝဲ ဖဲတထိ ဖဲ အဝဲ 31 သီန့ၣ် December 31 သီန့ၣ် အဝဲအသုးရ့ၣ်ဒီဘ့ၣ်တၢ်သိၣ်လိလီၤဆီ က့ၤတွံၢ်ဝဲဘျီဟီ က့ၤဆီလီၤဝဲလၢသုးက့ယဲၢ်ပူၤန့ၣ်, က့ၤဆီလီၤသုးက့ယဲၢ်ပူၤဒီး က့ၤဂီၤတုၤဒီး မ့ၢ်ဝဲတၢ်သိၣ်လိလီၤဆီသုးရ့ၣ်ခိၣ် ဘၣ်ဆၣ် လၢက့ၤဂီၤန့ၣ် တၢ်ဒုးတၢ်ယၤ ပယီၤထီၣ်ပာ်စၢၤ တၢ်လီၢ်တၢ်ကျဲ ပယီၤမၤ ဒွဲၣ်အူမၤဟးဂီၤ မၤသံမၤဝီတၢ် ဒီဒူၣ်လံဒီး လီၤဖုဘီန့ၣ်က့ၤထီၣ်တုၤလီၤန့ၣ် တဲနၤ အဝဲလူၤဆီလီၤက့ၤဝဲအပှၤဆၢန့ၣ် ဒီး ခးက့ၤပယီၤလၢပျီကၠါန့ၣ်, ခးက့ၤလၢပျီကၠါဖဲ 97 န့ၣ် ဒုၣ်ဒါန့ၣ်သံဒီးဘၣ်ဒိ 704 ဂၤ, တၢ်တနံၣ်န့ၣ်, ဒီးမ့ၢ်တဲလၢအလၢာ်န့ၣ် ဒုၣ်ဒါန့ၣ်သုးထီၣ်ယီၤတၢ်အံၤ, တၢ်ခီၣ်ဒ့တဲာ်တကးအီၤဒီး, အဃိန့ၣ် အဝဲ ဒီးဖဲပယီၤဟီန့ၣ် အပာ်လီၤဝဲဒုးယၤအတၢ်ရဲၣ်တၢ်ကျဲၤန့ၣ် အကအံၤ အခီပညီ 97 န့ၣ် ကမၤဝဲသုးက့ယဲၢ်တုၤလၢအပျၢ်လီၤ. ကမၤဝံၤမၤတဲာ်ဝဲဒၣ်လၢ ကိးဝဲဒၣ် KNU အကွ့ကၠၤ ကမၤဝံၤဝဲလီၤ. ဒီးလၢန့ၣ်ဃီန့ၣ် သုးက့လွံၢ် သုးက့ဃု သုးက့နွံ သုးက့ဂၤဆၢန့ၣ် တၢ်ဒုးတအိၣ်လၢၤဘၣ်မး. လၢသုးက့ယဲၢ်တဘ့ၣ်ဃီ ကွၢ်ဆၢၣ်မဲာ်ဝဲအဖီခိၣ်ဒုးဒွးလၢတဘ့ၣ် အကီၢ်ထဲန့ၣ်တဲကဘၣ်တဲဒၣ်လၢ ကမၤရှဲမၤလ့က့ၤဝဲကိးဒၣ်လၢ KNU အကွ့ကၠၤတၢ်, အဝဲဘၣ်ဘျုးဃိလဲၣ်န့ၣ် ဖဲဖါတံၢ်အီၣ်ဆါက့ၤလီၤဟါန့ၣ် ဖ တံၢ်အီစၢ်က့ၤလီၤခီန့ၣ်ဒီး ခ့ညိၣ်န့ၣ်သံကွၢ်ဖါတံၢ်အီစၢ်န့ၣ်, နဆိကမိၣ် KNU အဂံၢ်ဘါကအိၣ်ထီၣ်အံၤ ကအိၣ်စှၤလဲၣ်. ဒီးဖါတံၢ်အီစၢ်တဲအီၤ သးဆိကမိၣ် အဂံၢ်ဘါကအိၣ်ဂ့ၤ 2000 3000 လီၤ သဒိးယၤန့ၣ်. အဃိန့ၣ် ပယီၤဆီၣ်အီထီၣ်အသုးဖိသံၣ်ဖိ တဲဆီၣ်တခူလီၤသုးဒီး ကမၤရှ့ဝဲ 97 န့ၣ် ကမၤဝံၤဝဲသုးက့ 5 တုၤလၢအပျးလီၤပာ်လီၤတၢ်ရဲၣ်တၢ်ကျဲၤ လီၤတံၢ်လီၤဆဲးဒ်န့ၣ်. နဖီၣ်သုးက့ 5 အဝဲၤဒၢးခိၣ်န့ၣ်ပှဲၤနံၣ်ဧါလဲၣ်. ယဆိကမိၣ်ယဲတၢ်လၢ အဝဲ ယလဲၤဃီန့ၣ် 97 န့ၣ် တုၤလၢ 2003 ယဘၣ်ဒိ အိၣ်ပှဲၤန့ၣ် 5 နံၣ်ဧါ 6 နံၣ်ဧါ. ပသ့ၣ်ညါဘၣ်စ့ၢ်ကီးလၢ နခီၣ်န့ၣ် အဘၣ်ဒိန့ၣ် အလဲၤဘၣ်ပီၢ်စၢ်ဒ်လဲၣ် တၢ်ကဲထီၣ်သးဒ်လဲၣ်လဲၣ်. ဘၣ်တဘိန့ၣ် ဘၣ်တကျိၤဘၣ်တဘိဘၣ်. ပှၤသံကွၢ်, ပှၤသံကွၢ်, ပှၤတဲ ဖုဝဲၤဒၢးတဂၤဒီး အဖီၣ်အအိၣ်လၢဝဲၤဒၢးဒီး မ့ၢ်အလဲၤဘၣ်ဒိ ကဒီးလဲၤပှၤကးယါန့ၣ်အိၣ်ဒံး, အတၢ်န့ၣ်ကအံၤ ဖဲပက့ၤဃီၤသီသီခါန့ၣ် တၢ်ပရူၢ်မံဘူ ကသိး သုးက့ 5, သုးက့ 5 န့ၣ် အစုတီၤဖီလာ်သုးရ့ၣ်လာ်န့ၣ် သုးရ့ၣ်တရ့ၣ်တရ့ၣ်အပှၤကန့ၣ် ပရံၣ်ဘုပရၢ်ကသိး ဖဲန့ၣ်ဂၤသုးရ့ၣ် 20 ဒီး သုးရ့ၣ် 20 အပှၤက့ၤလီၤလၢ DKBA ကျါပှၤကညီ 300 ဘျဲၣ်ဒီး အဃိန့ၣ် တနီၤနီၤသုးဖိန့ၣ် တအိၣ်လၢမူဒါလၢၤဘၣ်, တနီၤနီၤတကနၣ်ဃုာ်မူဒါဘၣ် က့ၤအိၣ်လၢ အဝဲ လၢဒဲကဝီၤဝံၤမတၤ ဒီး ဝံၤဘျီန့ၣ် ယလဲၤဃီၤတုၤဘျီန့ၣ် ပပှဲၤက့ၤတၢ်န့ၣ် ပမၤဂ့ၤအီၤဒ်သိးဒီး ပကတဲဒ်လဲၣ်, ပှၤသးပှၢ်လၢလဲၤတကဲက့ၤကဲအီၤန့ၣ် ပဟ့ၣ်အိၣ်ဘှံးအီၤ, တိကံတၢ် ပှၤတိကံတၢ်ကဲထီၣ်ဘျးန့ၣ် ပဒုးအိၣ်ဘှံးအီၤ, ဒီးမ့မ့ၢ်လၢလဲၤကဲက့ၤကဲသၢဟဲက့ၤ, ဟဲက့ၤဟံးထီၣ်ဖီထီၣ်အံၤ ပာ်ဖှိၣ်အံၤလိာ်သး ဟံးထီၣ်မူဒါဒီး ယမၤမၤတၢ်န့ၣ် အဝဲက့ၤက့ၤလၢ အဝဲစံးကနၢၣ်လၢအကျိၤဒၣ်ဝဲ, ကသံၣ်ဝဲၤဒ့လၢအကျိၤဒၣ်ဝဲ, က့ၤအိၣ်ကဒါက့ၤယါန့ၣ်မး, စံးကနၢၣ်စံးကနၢၣ်လၢအကျိၤဒၣ်ဝဲ, ဒီး ပမၤအခါန့ၣ် ယမၢသုးရ့ၣ်စ့ၢ်ကီးကိးက့ၤအတၢ်အိၣ်ဖှိၣ်, တၢ်တဒီတကတီၢ်န့ၣ် တကိးဘၣ်တၢ်အိၣ်ဖှိၣ်ဒီး, အဃိန့ၣ် ဂၢၤကီၢ်သုးရ့ၣ်လၢ ဖၣ်ပူၣ်ကိၣ်ဒီး အဝဲကိးက့ၤလၢလူၢ်သီခိၣ်ဘၣ်န့ၣ်, ဂၢၤကီၢ်သုးရ့ၣ်တၢ်န့ၣ်, အဝဲသ့ၣ်ကိးက့ၤတၢ်အိၣ်ဖှိၣ်ဒီး ကွဲဝဲသုးက့ကလဲၤဟ့ၣ်ကူၣ်ဟ့ၣ်ဖးန့ၣ်ဒီး ယလဲၤ ခါဒ်တဘၣ်နီတမံၤဘၣ်, လၢန့ၣ်ယဟဲက့ၤခီကဒါကျဲတၢ်န့ၣ်, ပယီၤန့ၣ် အမၤဝဲကျဲတဘိ အဝဲကတၢၢ်တ့ၢ် အဝဲ လၢၢ်ဒိၣ် အခူၣ်ထီၣ်ဝဲကျဲတဘိန့ၣ် ခူၣ်တဲာ်က့ၤလီၤလၢကၠီၤထၣ်န့ၣ်, ဝဲပမ့ၢ်လဲၤလၢန့ၣ်ဟီဒီး ပဘၣ်လဲၤခီတဲာ်ကျဲန့ၣ်, ဘၣ်လဲၤခီတဲာ်ဝဲပယီၤခူၣ်ကးကျဲဖိန့ၣ်, ဒီးပယီၤမ့ၢ်လ့လိၤလ့လိၤဝဲကျဲကန့ၣ် ဝဲပလဲၤကယၤ ဝဲလဲၤက ဘၣ်က့ၤဒီး ယဟဲက့ၤတပၤ ဘၣ်က့ၤလၢပယီၤမ့ၣ်ပိၢ်မး. အကနၣ်ထီၣ်တၢ်ဆါဟံၣ်ဖဲသုးက့ 5 လၢဟဲဆှၢနၤတုၤလၢကၠီၣ်တဲၣ်ကီၢ်ဒီး လၢကၠီၣ်တဲၣ်ကီၢ်ဘၣ်, ပပှၤ ယတဲနၤနၤအီၣ်ပူၤ, ပကသံၣ်သရၣ်ဖးဖျဲးယၤ ပှၤကညီအံၤ, အဝဲယဘၣ်ဒိဝံၤ, ယဘၣ်ဒိဝံၤလီၤ ပှၤဟဲက့ၤယီၢ်လီၤယၤဖဲ, ပှၤဟဲက့ၤယီၢ်က့ၤယၤဖဲတဒါဒၢ ဖဲဖုဘီအိၣ်တၢ်လီၢ် ဆ့ၣ်နီၤအလီၢ်န့ၣ်, ပာ်လီၤယၤဖဲန့ၣ်လီၤ, ဖုဘီဟီန့ၣ် အဝဲမၢလီၤထီၣ်ဝဲကသံၣ်သရၣ် တမ့ၢ်တလဲၤယီၢ်လၢၤဘၣ်မး, ပှၤကညီဘၣ်ဒိမ့ၣ်ပိၢ်တမ့ၢ်ယီၢ်န့ၣ်, အဝဲလီၤဘှံးတၢ်, လီၤဘှံးအသွံၣ်ဟးထီၣ်မတၤလီၤဘှံးလီၤဘှံး, အဝဲတမၢပှၤယီၢ်ဘၣ် မၢကသံၣ်သရၣ်ဟဲထီၣ်, မၢလီၤဒီးကသံၣ်သရၣ်န့ၣ် ဟဲတနၤဃီလီၤ, ဟဲထီၣ်လူၤယၤန့ၣ်, လၢဟဲတုၤလီၤန့ၣ်ဒီး အဝဲကွၢ်ဝဲထိၣ်ကွၢ်ဖံးမုၢ်ဖံးဖံးနၤ, ဒီးယကစၢ်န့ၣ် နီၢ်သးဘျီဘျီ, အဝဲလီၤမၢ်ဘျီဘျီ နီၢ်သးတကဲးကဲး လီၤမၢ်ကဲးကဲး ယန့ၣ်ဘျီ, ကသံၣ်သရၣ်အီၤန့ၣ် ဟဲတုၤ, ဒီးအဝဲဆဲးန့ၢ်ယၤကသံၣ်, ဆဲးန့ၢ်ယၤကသံၣ်မတၤန့ၣ်ဒီး လၢဟ့ၣ်ဝဲဒီး treatment မတၤန့ၣ်, ကွၢ်ဝဲတသီခံသီ အဝဲတဲယၤဖုယကဘှီ, သရၣ်ဝ့ကၠီၤန့ၣ်, သရၣ်ဝ့ကၠီၤ ကသံၣ်သရၣ်ဝ့ကၠီၤန့ၣ်, ယကဘှီခံသီသၢသီ အဝဲတဲဖုယကဘှီ, ဂ့ၤန့ၢ်က့ၤနခီၣ်မး, ယကဘှီဂ့ၤထီၣ်န့ၢ်က့ၤနခီၣ်ဝဲတဲ, ဒီးယတဲအိၣ်လၢနစုပူၤလီၤ ဘျီန့ၣ်ဒီး အဝဲဒါလီၤတၢ်ပျီပူၤလီၤ, ဒါလီၤမိၢ်ဂၤန့ၣ်ဒီး ယဒိးလၢတၢ်ပျီပူၤယၤန့ၣ်လီၤ, ဒိးဝံၤလီၤဒီး ပှၤက့ၤဆှၢက့ၤယၤလၢတၢ်ဆါဟံၣ်, စ့ပ့ၤခါတၢ်ဆါဟံၣ်တဖျၢၣ် ဖဲ အဝဲတဒါဒၢအဆၢလာ်န့ၣ် ပှၤဆီလီၤတၢ်ဆါဟံၣ်, က့ၤလီၤဖဲန့ၣ် က့ၤလီၤဖဲန့ၣ်ဝံၤဘျီဒီး ဒီးတၢ် မၤသးကန့ၣ်ဘျီ မၤသးဆိတ့ၢ်ဒ့မး, လီၤခံက့ၤလီၤလၢ ခိၣ်လံၤဃိဒီး ယက့ၤအိၣ်ဘှံးလၢယက့ၤယါဘျါအံၤ လၢယဟံၣ်န့ၣ် လၢမဲၢ်ရမိၢ် သံကွၢ်နၤတၢ်ဒုးသံကွၢ်ဘၣ်သး သံကွၢ်နၤစ့ၢ်ကီးလၢနထူနထံးနမိၢ်နပၢ်ဝဲဖဲလဲၣ်ဒီး နဒီပုၢ်ဝဲၢ်သ့ၣ်အိၣ်ပှဲၤဂၤလဲၣ်. အဝဲ ယပၢ်ဒၣ်အမံၤလၢထိခ့ ကဲပှၤမၤတၢ်ပၢၢ်ဆၢဖိလီၤ. တၢ်ပၢၢ်ဆၢဖိ လၢတၢ်ပၢၢ်ဆၢစးလီၤ လၢဖုထံးမီၤသ့ၣ်အစိၤလီၤ. အဝဲ အမံၤလၢထိခ့, ယမိၢ်ဟီန့ၣ် အမံၤလၢဆံၣ်မုၢ်, ပှၤကွံလ့တဘျုးကျါ, တဘျုးကျါလီၤနီၤလီၤ. ဘျီန့ၣ်ဒီး တၢ် အဝဲသ့ၣ်အိၣ်တၢ်ဒ်တဲဝဲလၢ ပှဲၤလီၤကျိနံၤအဃိန့ၣ် တၢ်ဖံးအီၣ်မၤအီၣ်လီၢ်ဂ့ၤ, တၢ်သူၣ်အီၣ်ဖျးအီၣ်ဂ့ၤအဃိန့ၣ် ယမိၢ်န့ၣ် ဟံၣ်ဖိဃီဖိ ဒီး ယဖံမးလဲၤထီၣ်မၤအီၣ်တၢ်ဒီး ပှဲၤလံအဃိဒီး အဝဲထံၣ်လီၤတၢ်ဒီး ယပၢ်ဖဲ နိၣ်ဃဲထၣ်သဝီ တၢ်န့ၣ်ပှၤသုးက့နွံ ဒီး အဝဲယပၢ်န့ၣ်ပှၤဝ့ၢ်ကပီၤသယဲၢ်ကိ သုးက့ဝဲဘ့ၣ်စးလဲၣ် သုးက့နွံဒီး နမိၢ်န့ၣ်ပှၤသုးက့နွံမ့ၢ်ဧါ. ယမိၢ်န့ၣ်သုးက့နွံ, ယပၢ်ဟီန့ၣ်ပှၤလၢဝ့ၢ်ကပီၤသယဲၢ်ကိ နဒိၣ်ထီၣ်ဖဲသုးက့နွံဟီၣ်ကဝီၤ ဒိၣ်ထီၣ်ခါန့ၣ် ဒိၣ်ထီၣ်သုးက့နွံဟီၣ်ကဝီၤသးပတဲဒ် အဝဲသုးက့ယဲၢ်ဟီၣ်ကဝီၤ လၢညါသုးက့ယဲၢ်တအိၣ်ဘၣ် တၢ်န့ၣ်အိၣ်သုးက့နွံလီၤဘၣ် လၢညါ သုးက့နွံသုးရ့ၣ် 20 နဒီပုၢ်ဝဲၢ်အိၣ်ပှဲၤလဲၣ်. ဒီပုၢ်ဝဲၢ်ခံဂၤလီၤ ပိာ်ခွါခံဂၤလီၤ. အိၣ်မူဒံး အိၣ်မူဒံး အိၣ်လၢမဲၢ်ရမိၢ် အိၣ်မဲၢ်ရမိၢ်နီၤ. ကဲမ့ၢ်ယါန့ၣ်လၢ ပကတဲလၢတၢ်ဂ့ၢ်မနုၤအဃိလဲၣ်ဒီးလၢ တုၤလၢနဘၣ်ဟဲလၢကီၢ်ချၢန့ၣ် လၢနတၢ်သးဆူၣ်အိၣ်ဒ်လဲၣ်ဒီးလၢ နတၢ်ပာ်သးအိၣ်လၢတၢ်ပၢၢ်ဆၢဖီခိၣ်ဒ်လဲၣ်လၢ တုၤလၢနဟဲလၢကီၢ်ချၢအဃိန့ၣ် နသးတဲပၠးတၢ်ဂ့ၢ်တကဲးဖိ. ပှၤ သးဒ်တလၢာ်ဘၣ်နီၤ, တၢ်လၢတၢ်ပၢၢ်ဆၢနမၤတ့ၢ်နံၣ်ပှဲၤလါပှဲၤအံၤဒီး နသ့ၣ်ညါတၢ်လီၤတံၢ်လီၤဆဲး တသ့ၣ်ညါဘၣ်တမ့ၢ်ဘၣ်မး, ဒုၣ်ဒါမၤနပှၤကလုာ် မၤအၢမၤသီမၤသံမၤဝီမၤဆီၣ်တံၢ်မၤနၢၤနပှၤကလုာ်ထဲန့ၣ်ဒီး တၢ်ဆိကမိၣ်န့ၣ် အိၣ်လၢပသးပူၤလီၤ ပထံၣ်လီၤ, ထံၣ်ဘၣ်ပှဲၤမဲာ်ပှဲၤဒါဖီခိၣ်ဒီး ယကဟဲလၢကီၢ်ချၢန့ၣ် တုၤမ့ၢ်လၢနမုၢ်အါဒုးသ့ၣ်ညါယၤဘျီန့ၣ် ယဆိကမိၣ်တၢ် ဖးယံာ်နီၤ, မ့ၢ်တဲလၢလၢာ်န့ၣ် ဆိကမိၣ်တၢ်ဒီလါညါ, ဆိကမိၣ်တၢ်အံၤဒီး ယခိးဒီး ဟးဂီၤလံ, ယမၤလၢန့ၣ်အီၤဒီး ယကမၤလၢဂ့ၤလၢဘၣ်အီၤဒီး ယတဲဖုဘီဝံၤလံ, ဘၣ်ဒီးယမၤက့ၤ ယသးမ့ၢ်ဆူၣ်နာ်က့ ယလူၤက့ၤတၢ်မၤခံတချုးလၢၤဘၣ်န့ၣ် အဃိန့ၣ် ယမၢဖုဘီန့ၣ် ဃုထၢထီၣ်န့ၢ်ယၤ, ဃုထၢထီၣ်က့ၤ ပှၤလၢယလီၢ်တဂၤ က့ၤဒီးဖီၣ်ထီၣ်ဒီး ဖိကျၢၤဒိၣ် က့ၤဒီးဖီၣ်ထီၣ်ဝဲ, ယအဲၣ်ဒိးယကဟဲန့ၣ် ယဆိကမိၣ်သးဟဲပၠးကွၢ်, ယဟဲမ့ၢ်တုၤလၢကီၢ်ချၢန့ၣ် မ့ၢ်တၢ်မၤလၢယမၤသ့ လၢယပှၤကလုာ်အဂီၢ်န့ၣ် ကအိၣ်တခါခါလီၤ. တၢ်ပဟဲတုၤဒီးယၤန့ၣ် ပတသ့ၣ်ညါဘၣ်မး. ဘျီန့ၣ် လၢလီၢ်ခံ ယဆိအခီၣ်ထံးန့ၣ် ယဆိယကအိၣ်တ့ၢ် ယကမၢနုၤဟဲတဂၤ, လၢလီၢ်ခံတၢ်ပညါနဲၣ်နဲၣ်အံၤလံဒီး ပအိၣ်အိၣ်က့ၤတဂၤယါလၢအီၤဒီး ဒွးတဘၣ်ယၤတၢ်အံၤဒီး နယကဟဲဆိသး, ဘျီယအၢၣ်လီၤလၢယကဟဲလီၤ. ယဆၢတဲာ်လီၤယသးလၢယကဟဲ ဘျီဒီးဟဲဝဲန့ၣ်, ဟဲဝဲန့ၣ်ဒီး လၢဟဲတုၤန့ၣ် လၢဟဲတုၤ FBI အံၤဒီး ဟဲတုၤအိၣ် FBI လီၤ, ဟဲအိၣ်တုၤ FBI လီၤ. လၢဟဲတုၤထီၣ်န့ၣ် ဖါတံၢ်ဘူၣ်တံၢ်ဟဲအိၣ်တကိးယၤ, တံမဲယဲ, ဟဲအိၣ်တကိးယၤ, ဘျီဒီး ပတဲသကိးက့ၤတၢ်လၢဘၣ်ဃးဒီး တၢ်လၢပပှၤကလုာ်အတၢ်လိၣ်တၢ်လဲၤ တၢ်ဆီၣ်ထွဲမၤစၢၤန့ၣ် တဘျီဃီ တနံၤဃီန့ၣ် ယကိးတၢ်အိၣ်ဖှိၣ်ဖဲယဟံၣ်မး, လၢတံၤကဲးမနၤန့ၣ် ကိးဖဲန့ၣ်ဒီး တုၤမ့ၢ်လၢတဆီၣ်ထွဲတၢ်ဒီး ပှၤပာ်ဂံၢ်ပာ်ဘါအီၤနၤကီကံမး, ထံၣ်လိာ်သးကကန့ၣ်ဒီး ပာ်ဂံၢ်ပာ်ဘါလိာ်သး, ဒီးဆီၣ်ထွဲတၢ်ဟီတၢ် မ့ၢ်တဲလၢလၢာ်န့ၣ် တၢ်သူၣ်မုာ်သးမုာ်အိၣ်ထီၣ်ကဒါအံၤလၢဟ့ၣ်ဘၣ်တၢ်ဆီၣ်ထွဲမၤစၢၤယၤန့ၣ်မး, သးမုာ်ထီၣ်ဂ့ၤ, နီၢ်နီၢ်အဟဲလၢကျဲခါန့ၣ်ဖး အတယဲၢ်ဖးဃၢ လၢနဟဲအိၣ်ဖဲခီမး ဒီးပကတဲဒ်မးလၢပကတဲလၢတၢ်ဆီၣ်ထွဲမၤစၢၤတၢ်အီၣ်ကုးအီပှဲၤ, မ့ၢ်ထိၣ်သတြီၤဒီးလၢန့ၣ်န့ၣ်ဖဲအံၤန့ၣ် တၢ်လီၤဆီဒ်လဲၣ်, လီၤဆီ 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 ဟဲဖဲခီန့ၣ် ခီပညီန့ၣ် တလိၣ်မၤနီတမံၤဘၣ်ခဲန့ၣ် အီၣ်ပ့ၤစ့ အိၣ်ဘၣ်သးနီၤ, ပဒိၣ်တၢ်မၤစၢၤလၢပှဲၤလီၤ. အဝဲ ပဒိၣ်တၢ်မၤစၢၤ ပကတဲလၢလၢပှဲၤလီၤ. ဒီးတၢ်လၢ အဟ့ၣ်ယၤတၢ်မၤလိတခါန့ၣ်, အဟ့ၣ်ယၤတၢ်မၤလိတခါန့ၣ် ယဟးဆိကမိၣ်ဟံးန့ၢ်ပှၤတၢ်ဟ့ၣ်ကူၣ်မး. အခီပညီ ယဟး အခီပညီန့ၣ် ကဲတၢ်ဖံးတၢ်မၤလၢနီၣ်ဝ့ ဆီလီၤပာ်လီၤဝဲတၢ်မၤအကျိၤအကျဲ, စံးဘှါယ့မ့ၢ်ဂ့ၤ တၢ်ကျိၤတဘိဂ့ၤတဘိန့ၣ်, အဝဲယထၢနုာ်ဃာ်လၢယခိၣ်နူာ်ပူၤဒီး ယဆိကမိၣ်ဘၣ် တၢ်လၢအဂ့ၤန့ၣ် ပဟံးန့ၢ်မ့ၢ်သ့ဒီး ပဟံးန့ၢ်ဒီး ပကက့ၤသူၣ်ထီၣ်ဆီလီၤအံၤလၢပကစၢ် ထံလီၢ်ကီၢ်ပူၤအဒိ, ပတဲတၢ်ဒိ ကၢ်သိး ID card န့ၣ် ဝဲပ ကမျၢၢ်ထံဖိကီၢ်ဖိ ပပှၤကလုာ်န့ၣ် ID card န့ၣ် ID card န့ၣ် ပဟ့ၣ်လီၤလံ, ပပာ်ဝဲလၢ အဝဲမတၤဒု အကျိၤဖဲလဲၣ်တဘိအဖီလာ်လဲၣ်, ID card န့ၣ် ပဟဲဖဲဂီၤ ပထံၣ်လၢပှၤပာ်လၢပၢၤကီၢ်, ပဟဲဘၣ်လဲၤလၢပၢၤကီၢ်တပူၤဒီး လဲၤဟံးန့ၢ်က့ၤ passport မတၤန့ၣ်, အဃိန့ၣ် ပှၤပာ်လၢပၢၤကီၢ်, ပာ်လၢပၢၤကီၢ်ဒီး ဝဲလၢပကစၢ်ထံလီၢ်ကီၢ်ပူၤဃီ ပမ့ၢ်တ အခီပညီ မ့ၢ်ပခိၣ်ပနၢ်ကလဲၤပာ်ဝဲဖဲလဲၣ်, ကသူၣ်ထီၣ်ကျိၤလီၤဆီဆီတကျိၤဧါ, အန့ၣ် ပတဲတဘၣ်ဘၣ်. နီၢ်နီၢ်န့ၣ် ဖဲအံၤဃီန့ၣ်မၤဝဲ, မ့ၢ်တၢ်လၢခး ID card တၢ်န့ၣ် ပၣ်ဃုာ်ဒီး တၢ်ဘံၣ်တၢ်ဘၢအဂီၢ်, ပၣ်ဃုာ်ဒီးတၢ်ဘံၣ်တၢ်ဘၢအဂီၢ်န့ၣ် အခီပညီ ပကတဲဒ်လဲၣ်, ဘၣ်ဘျ့ဘၣ်ဘျါဒီး ပၢၤကီၢ်, ပၢၤကီၢ်ဟ့ၣ်လီၤဝဲ သမံသမိးဝဲ ဒီးဆဲးကွၢ်က့ၤဝဲ ပမ့ၢ်တဲလၢလၢာ်န့ၣ် ဝဲပပှၤလၢ တၢ်ကလိၣ်န့ၣ်လၢ ကသ့ၣ်ညါက့ၤဝဲ ဘၣ်သ့ၣ်သ့ၣ်မး ယဆိကမိၣ်, ဆိကမိၣ်ဒီးအဝဲသ့ၣ် ID card ဝဲမၤဝဲဘၣ်လီၤ. ယတၢ်သံကွၢ်နၤအဂၤတခါန့ၣ်လၢ ယနၢ်ဟူဘၣ်စ့ၢ်ကီးလၢ ခီပညီန့ၣ် နသးအိၣ်ကွဲးလံာ်သ့ၣ်တဖၣ်ယဲ န ID အိၣ်ယဲလီၤ ဘၣ်သးကွဲးလံာ်မတၤသ့ၣ်တဖၣ်ဒီး နခါဆူညါနကကွဲးအဂီၢ်န့ၣ် နပာ်လီၤဒ်လဲၣ်ဒီးနကွဲးဘၣ်လံဧါ. အလီၤတံၢ်တၢ်န့ၣ် အခီပညီ အခီပညီန့ၣ် တၢ်အံၤ ပမ့ၢ်ဆိကမိၣ်န့ၣ် အဝဲ လဲၤဝဲဒၣ်ယၢ်ပာ်ယၢ်ပာ်ယၤန့ၣ် ပှၤတဲပှၤကညီဖိန့ၣ် တကၢၢ်တဖးလံာ်ဘၣ်, တကွဲးလံာ်ဘၣ်, ကၢၢ်လၢကွဲးလံာ်ဖးလံာ်မတၤ ကွၢ်တကပၤဒီးမ့ၢ်က့ၤ က့ၤဆိကမိၣ်ဒီးတခါဒီး တၢ်လၢ ပှၤလၢပှၤဖိဒံဖိသၣ်သ့ အကဖးလံာ်ဒ်လဲၣ် လံာ်ဘၣ်ပှၤပာ်လီၤဒီးတအိၣ်ဒီး တၢ်ကဖးယၤလီၤ. လိၣ်ပှၤကွဲးလံာ်ကွဲးလဲၢ်ဒီး ယသးအိၣ်ကွဲးလံာ်မ့ၢ် ယသးအိၣ်ကွဲးလံာ် ဘၣ်ဆၣ် ယတမ့ၢ်ပှၤကွဲးလံာ်ဖိဘၣ်လီၤ. ကီကီခဲခဲလၢယဂီၢ်လီၤပီၤ ကွဲးလံာ်ဒ်လဲၣ်န့ၣ် အခီပညီယကွဲးဖုတဂၤဂ့ၢ် အဝဲဒီးလဲၤခီဖျိဘၣ် ဝံၤလီၤဒီးယကွဲးဒီးခဲခဲအံၤန့ၣ် ဘၣ်ဃးလၢ ယလဲၤအိၣ်သုးက့ယဲၢ်ပူၤန့ၣ် ဒီးဒုၣ်ဒါအတၢ်ပာ်လီၤဝဲဒုးယၤတၢ်ရဲၣ်တၢ်ကျဲၤစံးမၤဆဲန့ၣ် ယကွဲးပာ်ဃာ် ဒ်သိးဒီးအခီပညီန့ၣ် တၢ်ဝဲန့ၣ်ကကဲထီၣ်ဝဲမးတၢ်တခါ ဒီးတၢ်ဂီၤတၢ်ဖီၣ်လၢပယီၤဟးမၤအၢမၤသီမၤသံမၤဝီတၢ်န့ၣ် ယကဘျးကဲဃုာ်အီၤဒ်န့ၣ်ဒီး လံာ်ဝဲန့ၣ် ကအိၣ်ထီၣ်ရီၤဖိလံၤလၢလီၢ်ခံတကၠိ တကၠိတဖၣ်အကၠိန့ၣ် ကဃုထံၣ်သ့ၣ်ညါလၢ လံာ်တမ့ၢ်ကိးယၤပူၤ ယတၢ်ဆိကမိၣ်ယၤန့ၣ် မ့တမ့ၢ် အါတက့ၢ်ပှၤမ့ၢ်သံကွၢ်ပှၤယီၤ ပှၤတဲ ပှၤတဲဘၣ် ပှၤတဲ ဒ်န့ၣ်တမ့ၢ်တၢ်လီၤတံၢ် ထဲန့ၣ် တမ့ၢ်လၢအိၣ်လၢလံာ်အီၤန့ၣ် တၢ်လီၤတံၢ်လီၤဆဲးအိၣ်မး. ကဲ လၢနံၣ်သီလါသီန့ၣ်နီၤ ဒိးတၢ်လၢယတသံကွၢ်ဘၣ်နၤဘၣ်ဒီး နဘၣ်သးတဲမ့ၢ်ဂ့ၤဒီး နဘၣ်သးဆၢဂ့ၤဆၢဝါက့ၤနပှၤကလုာ်လၢနံၣ်သီလါသီန့ၣ် တၢ်ကတိၤနၤသ့ၣ်တဖၣ်လၢလီၢ်ခံကတၢၢ်န့ၣ်. ပပှၤကလုာ်တၢ်အိၣ်သးအံၤဒီး ပသ့ၣ်ညါကိးဂၤလီၤ. နးနးယၤယၤ ပှၤကိးဂၤဒဲးသ့ၣ်ညါန့ၣ် ပကတဲဒ်လဲၣ်, တၢ်လၢပလိၣ်ဘၣ်ဒိကတၢၢ်န့ၣ် တၢ်လၢ ဒ်လဲၣ်ဒ်ဒီး အလီၢ်အိၣ်လၢ တၢ်မၤသးဒီးပှၤအံၤ ပကဘၣ်မၤဂ့ၤမၤဘၣ် သူၣ်ထီၣ်ဆီလီၤက့ၤအီၤလၢ ပကတဲဒ်လဲၣ် အါဂၤအတၢ်မၤသကိးက့ၤအဃိန့ၣ် ပလိၣ်ဘၣ်က့ၤတၢ်ဃူတၢ်ဖိး, ပကနၢ်ပၢၢ်ဒီး ပကလဲၤသကိးတုၤလၢတၢ်မၤနၢၤ ပကတဲဒ်လဲၣ် ပတၢ်မုၢ်လၢ်ကွၢ်စိလၢပတီၢ်ပာ်န့ၣ် ပကလဲၤအီၤတုၤ ပကလဲၤသကိး ထဲတဒူၣ်ဘ့ၣ်ဘၣ်. ပပှၤကညီဒီကလုာ်ညါကလဲၤသကိးန့ၣ် အဃိန့ၣ် တၢ်ဃူတၢ်ဖိးမ့ၢ်အိၣ်ထီၣ်ခဲအံၤန့ၣ် နကမၤနၢၤတၢ်ခဲအံၤလီၤ. တၢ်ဆၢဂ့ၤဆၢဝါမးအိၣ်မံၤဒံး အဝဲန့ၣ်အီၤဒုး ဆၢဂ့ၤဆၢဝါပပှၤကလုာ်, ဒီးပပှၤကလုာ် အတၢ်ဆိကမိၣ်ဆိကမးအိၣ်ဒ်လဲၣ်ဒ်လဲၣ် ပကဆိကမိၣ်က့ၤတၢ် လၢ ပကတဲဒ်လဲၣ် ပကဆိကမိၣ်က့ၤတၢ်တမံၤဃီတမံၤဃီတခါဃီ, ဒီးပတၢ်မုၢ်လၢ်အီၤန့ၣ် ပကတဲဒ်လဲၣ် ပတၢ်မုၢ်လၢ်ကွၢ်စိန့ၣ် ကမ့ၢ်ဒၣ်ဝဲတၢ်တခါဃီ, ဒီးပပှၤကလုာ်ဒီတကလုာ်ညါန့ၣ် ပကတဲဒ်လဲၣ် တၢ်ထံၣ်တၢ်တီကစၢ် ကကွၢ်ပှၤဒီးကွၢ်တ့ၢ်ပှၤလံ, ဒီးကကွၢ်အါထီၣ်ပှၤလီၤန့ၣ် တၢ်နာ်အဝဲမးဝဲန့ၣ်. အဝဲယဟဲထံၣ်အီၤဒီးတံၤမၤကူၣ် တဘျီခါအဝဲမၤတ့ၢ်တၢ်ပၢၢ်ဆၢ ဖ ဟါယံာ်ညါ ဒီးအဝဲဟဲအီၣ်က့ၤပ့ၤစ့လၢကီၢ်ချၢဒီး လၢယဟဲတၢ်ပာ်လီၤက့ၤသုမဲာ်ဒီး ဟဲထံၣ်လိာ်သးဒီး ပတံၤဒီးသံကွၢ်တၢ်လဲၤခီဖျိတဆံးတက့ၢ်ဒီး ဆၢမုၢ်လၢ်လၢအဝဲအလံာ်မ့ၢ်ဟးထီၣ်စ့ၢ်ကီးလၢပှၤကဟ့ၣ်ဂံၢ်ဘါလီၤ. တၢ်ဘျုးလၢနဟ့ၣ်တၢ်ဆၢကတီၢ်တနံၤညါဒ်န့ၣ်, တၢ်ဘျုးတၢ်ဖှိၣ်.